ဂီၤနံၤဟါနၤလၢအဂ့ၤကိးနီၢ်ဂၤဒဲး, ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ကိးနီၢ်ဂၤဒဲး, ပသးအိၣ်ဆၢဂ့ၤဆၢဝါလိာ်ပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤ ဟဲက့ၤကဒီး ဒီးဒုးသ့ၣ်ညါသု တၢ်ဂ့ၢ်တၢ်ကျိၤတနီၤ လၢပှၤအါဂၤတဲတ့ၢ်လံဝဲလံ, ဒီးတၢ်အိၣ်သးလၢပတဲတ့ၢ်လံ, ဒီးလၢပတဲတ့ၢ်အဃိန့ၣ်ဒီး တၢ်လၢဟဲအိၣ်ဖျါထီၣ်န့ၣ်ဒီး လီၤဂာ်လၢတကမၣ်ကဆိဘၣ်. အဃိန့ၣ်ဒီး ခဲအံၤပကဟဲက့ၤတဲအါထီၣ် ပကဟ့ၣ်အါထီၣ် detail တကဲး ဒ်သိးလၢ ထံဖိကီၢ်ဖိမ့ၢ်ဂ့ၤ ပခိၣ်နၢ်မ့ၢ်ဂ့ၤ တချုးလၢချံကဘီတဲာ်ဖးဒိၣ်ဒံးဘၣ်န့ၣ်ဒီး ပအဲၣ်ဒိးလၢ ပက ဆီၣ်ထွဲသကိး ဒီး ကတဲာ်ကတီၤသကိး ဒ်သိးလၢတၢ်ဘၣ်ဒိဘၣ်ထံးသုတအိၣ်, ပှၤဒိးချံဖိကိးနီၢ်ဂၤဒဲးကပူၤဖျဲးအဂီၢ်န့ၣ်ဒီး တဟါညါအံၤ ယဟဲက့ၤဖဲဒီးကတဲသကိးကဒီးတၢ်န့ၣ်လီၤ. အဃိတချုးလၢပတဲသကိးတၢ်ဂ့ၢ်ဝဲမးန့ၣ်ဒီး သးအိၣ်တူၢ်လိာ်ကွဲမုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. တၢ်ဂ့ၢ်လၢအပူၤကွံာ် ခံသီန့ၣ်ဒီးပထံၣ်ဘၣ်လံ ပ KNU ခိၣ်နၢ်ဖးဒိၣ် ပဖုကွဲၤထူဝ့ လၢထံၣ်လိာ်သးဒီးခိၣ်နၢ် ပယီၤဘၣ်မူဘၣ်ဒါမ့ၢ်ဂ့ၤ, တရူးပှၤဘၣ်မူဘၣ်ဒါမ့ၢ်ဂ့ၤ, Japan ပှၤဘၣ်မူဘၣ်ဒါမ့ၢ်ဂ့ၤ, ဒ်သိးပတဲတ့ၢ်လံတၢ်ဂ့ၢ်သ့ၣ်တဖၣ်ဒီး ပှၤ follow အါတ့ၢ်ဝဲဒၣ်လၢ အပူၤကွံာ်အနံၣ်တဖၣ်နံၣ်တၢ်ဖံးတၢ်မၤန့ၣ်လီၤ. KNU ခိၣ်နၢ်ဆီလီၤတဲာ်ဒီးရဲၣ်ကျဲၤတၢ်ဖံးတၢ်မၤဝဲန့ၣ် ယတဲတ့ၢ်လၢအပူၤကွံာ် တမ့ၢ်လၢအစးထီၣ်ဖဲဝဲဘၣ်. နံၣ်တဖၣ်လၢဖုဘိၣ်မၠးအိၣ်မူဒံးဒီး တၢ်ရဲၣ်ကျဲၤမၤအီၤတဆီတဆီတဆီဒီး ဟဲဖးထီၣ်ဝဲဒၣ်ရူၤရူၤန့ၣ်လီၤ. အဃိဒီးတုၤဝဲဒၣ်လၢပစိၤဆၢကတီၢ်ခဲအံၤ တၢ်ရဲၣ်တၢ်ကျဲၤသ့ၣ်တဖၣ်ဟဲဖျါဆှံထီၣ် ဟဲဖျါဒိၣ်ထီၣ် အိၣ်ဘံၣ်အိၣ်ဘၢဝဲတသ့ဘၣ်. အဃိန့ၣ်ဒီးတဟါညါအံၤန့ၣ်န့ၣ် ယကတဲဝဲဒၣ်ဘၣ်တၢ်ဂ့ၢ်တခါလၢအကဲထီၣ်သး လၢပပှၤကညီအပူၤန့ၣ် ဘၣ်မနုၤတၢ်သ့ၣ်တဖၣ်အံၤ ဟဲကဲထီၣ်သးညီလဲၣ်, ဟဲကဲထီၣ်သးဂ့ၤလဲၣ်. ကဲပကဟဲက့ၤကဒါလၢတၢ်ဘၣ်ဂံာ်ဂုာ်အခီၣ်ထံးလၢစးထီၣ်ဖဲ 1940, 45, 46, 47, 45, ပပှၤကညီသ့ၣ်တဖၣ်အံၤမ့ၢ်ပှၤတဖုလၢခီပညီန့ၣ်ဒီး နမ့ၢ်ကွၢ်အံၤတၢ်အိၣ်သးမုၢ်မဆါန့ၣ် ပပှၤကညီထီဘိန့ၣ် ဒုၣ်ဒါဃုကွၢ်ဝဲဒၣ်အတၢ်ဂံၢ်ဆံးဘါစၢ်န့ၣ်လီၤ. ဒီးဒုၣ်ဒါမၤသ့ၣ်ဖးကန့ၢ်အဂီၢ်န့ၣ်ဒီး ဒ်သိးတၢ်ဃူတၢ်ဖိးသုတအိၣ်အဂီၢ်န့ၣ်ဒီး ထီဘိန့ၣ် အဝဲသ့ၣ်ညါဝဲ ပှၤတဖုဒီးနကတိၤတၢ်ဒီး နဝဲကနၣ်ဝဲ ဒိကနၣ်တၢ် ပှၤကညီတဖုဒိကနၣ်တၢ်ဂ့ၤ ဒီးနာ်ညီတၢ်ဝံၤဒီး အဝဲခီဖျိဒီး နမ့ၢ်တဲအီၤဒ်န့ၣ်ဒီး လဲၤဒ်န့ၣ် နမ့ၢ်တဲအီၤဒ်ဒီးလဲၤဒ်အံၤ. အဃိဒီးခိၣ်နၢ်ဒီးပယီၤသ့ၣ်တဖၣ်န့ၣ်ဒီး ဟဲနုာ်လီၤမ့ၢ်ဖျိပှၤကညီအကျါတဂၤဖဲလၢ ပတဲတ့ၢ်ဝဲ 1943 ဖဲန့ၣ်ဒီး ပထံၣ်အီၤလၢဒုၣ်ဒါန့ၣ် ဟဲနုာ်လီၤလံဆီလီၤ ဒီးဟဲနုာ်လီၤအိၣ်တ့ၢ်ဒီးတၢ်လီၢ်တၢ်ကျဲလၢပကတဲတ့ၢ်မးလၢပတဲတချုးလၢမၤနၢၤပျီန့ၣ်ဘၣ်န့ၣ်ဒီး ဒ်သိးဒီး ပှၤဟဲနုာ်လီၤဝံၤဘျီန့ၣ်ဒီး ပကထံၣ်ဘၣ်လၢတၢ်စးထီၣ်သူဝဲဒၣ်ပှၤကညီ တၢ်မၤလီၤဖးပှၤကညီလၢတၢ်ဘူၣ်တၢ်ဘါ ပမ့ၢ်တဲတ့ၢ်ဘၣ် တၢ်ဂ့ၢ်ဒ်ပှၤတနီၤတတဲဝဲတၢ်ဘူၣ်တၢ်ဘါ နာ်က့ဒီး 80 မျးကယၤ 90 မျးကယၤန့ၣ် တၢ်ပာ်လၢတၢ်မၤသ့ၣ်ဖးတၢ်ဘူၣ်တၢ်ဘါန့ၣ်လီၤ. လၢတၢ်ရဲၣ်တၢ်ကျဲၤတၢ်သူပှၤလၢ ဒုၣ်ဒါပယီၤန့ၣ်ဒီးထီဘိန့ၣ် အဝဲမၤလီၤဖးဒၣ်ကလုာ်ဒူၣ်သ့ၣ်တဖၣ်တၢ်ဘူၣ်တၢ်ဘါန့ၣ်လီၤ. အဝဲသူဝဲဒၣ်တၢ်ဘူၣ်တၢ်ဘါလၢ တၢ်စုကဝဲၤဖးဒိၣ်တခါန့ၣ်လီၤ. ဝဲပမ့ၢ်ဘါသီခါလီၤန့ၣ် ပဘါတယူၤလီၤ. ပမ့ၢ်ဘါခရံာ်လီၤန့ၣ် ပဘါတယူၤလီၤ. ပတသ့ၣ်နီၣ်ဒီတဒၢပသးလၢပှၤဂုၤဂၤအဂီၢ်ဘၣ်. အဃိန့ၣ်ဒီး ခီဖျိလၢပနာ်တယူၤတၢ်တခီတၢၤတခီပၤအဃိဝဲန့ၣ်ဒီး ဒုၣ်ဒါပယီၤ မီၤစိရိၤဝဲသ့ၣ်ညါပတၢ်ဂံၢ်ဆံးဘါစၢ်ဒီးနုာ်လီၤဒီး မ့ၢ်တဲ 1945 ပိာ်ဖးသးကလး အဲၣ်ဒိး မ့ၢ်ဝဲန့ၣ် အဃိန့ၣ်ဒီး 95, sorry လီၤ, 1995, 93, 94, 95, ယတဲဒၣ်ကမၣ်တကဲး လဲၤမၤလၢ 45, 43 ဂၤလၢတၢ်ပၢၢ်ဆၢစးလီၤ. ပတဲလၢမၤနၢၤပျီ 1994, 95, 93, 94, 95, 95 လၢပိာ်ဖးသးကလးလီၤ. အဝဲမ့ၢ်ဝဲဒၣ်ပပှၤကညီ အတၢ်ဂံၢ်ဆံးဘါစၢ်ဒီးဒုၣ်ဒါမၤန့ၢ်ဝဲ ဒီးဖဲန့ၣ်ဝံၤအလီၢ်ခံတၢ်လီၤမုၢ်လီၤဖးဒီး မ့ၢ်တဲလၢတၢ်အ့ၣ်လိာ်ဆိးက့ဒီး ကဒံကဒါတကတၢၢ်တကတၢၢ်ဘၣ်, ကတၢၢ်ကတၢၢ်တသ့ဘၣ်ဒီး အ့ၣ်လိာ်တိၢ်နီၣ်လိာ်သး ဘၣ်ဆၣ်လၢခံဒီးဟဲဂၢၢ်ထီၣ်တက့ၢ် ဂၢၢ်ထီၣ်စံးတၢ်န့ၣ်မ့ၢ်တၢ်မနုၤလဲၣ်န့ၣ်ဒီး ပကဟဲက့ၤကွၢ်က့ၤဒၣ်ဖဲ စးထီၣ်သူဝဲဒၣ် DKBA တဖုလၢအိၣ်ဂၢၢ်အိၣ်ကျၢၤဒီး တုၤမုၢ်မဆါတနံၤ သူဝဲဒၣ်ပိာ်မုၣ်ဆံးသူဝဲန့ၣ်န့ၣ် ခီဖျိလၢမုၢ်ကျိၤဝဲၤကွာ်န့ၣ်လီၤ. အဃိဒီးလၢမုၢ်ကျိၤဝဲၤကွာ်အတၢ်ဖီၣ်ဂၢၢ်ဖီၣ်ကျၢၤမီၤဆံးသူအဃိန့ၣ် မတၤတဂၤမးလဲၤမၤတံာ်တာ်ပိာ်မုၣ်ဆံးသူတသ့ဘၣ်. အမံၤထီၣ်ဒ်လဲၣ်, အဟးဂီၤဒ်လဲၣ်, အမုာ်ဒ်လဲၣ်အအၢဒ်လဲၣ်, မတၤတဂၤမး ကတိၤလၢအဂ့ၤတဘူၣ်ဘၣ်တမုာ်ဘၣ်. အဃိန့ၣ်ဒီး အဝဲအံၤ လၢခံအနံၣ်အါနံၣ်အါန့ၣ်ဒီး သ့ၣ်ညါဝဲဒၣ် ပပှၤကညီဝဲအံၤန့ၣ်ဒီး လိၣ်ဘၣ်တၢ်မနုၤလဲၣ်. လိၣ်ဘၣ်မုၢ်ကျိၤဝဲၤကွာ်န့ၣ်လီၤ. မုၢ်ကျိၤဝဲၤကွာ်စံးတၢ်အဃိန့ၣ်ဒီး ခဲခဲနီၤ ခိၣ်နၢ်ထွဲကၢ်လီၤရဲၣ်ကျဲၤလံ အိၣ်ဖှိၣ်လံ ကတိၤလံ. တၢ်ဝဲအံၤတမ့ၢ်ပပှၤကညီလဲၤဃုန့ၢ်ဒီးဒုးအိၣ်ထီၣ်ဘၣ်. ပဒုၣ်ပဒါဒုးအိၣ်ထီၣ်ဝဲဒီး ပပှၤကညီသ့ၣ်တဖၣ်လဲၤနုာ် ပပှၤကညီအခိၣ်နၢ်သ့ၣ်တဖၣ်လဲၤနုာ် ဒီးလဲၤကနၣ်ဒီးလဲၤဟံးဝဲဒၣ်ဘၣ်ဃးတၢ်ရဲၣ်တၢ်ကျဲၤလၢမ့ၢ်မုၢ်ကျိၤဝဲၤကွာ်တၢ်မၤအံၤန့ၣ်လီၤ. ဒီးဒ်သိးယတဲတ့ၢ်လံခဲခဲဒီး ဗိုလ်မှူးချစ်သူ control ဝဲန့ၣ် area န့ၣ်ဒီး ဗိုလ်မှူးချစ်သူမၤ ဗိုလ်မှူးချစ်သူအီၤလီၤ. မတၤတဂၤလဲၤမၤတံာ်တာ်တသ့ဘၣ်. အဃိဒီးပယီၤသ့ၣ်ညါတၢ်ဂ့ၢ်အလီၤတံၢ်လီၤဆဲး, ဒီးအဃိန့ၣ်ဒီးပဘၣ်ယိၣ်လၢတၢခံသၢယဲၢ်တၢ်ရဲၣ်တၢ်ကျဲၤဝဲ သုတကဲထီၣ်ဒ်သိးဗိုလ်မှူးချစ်သူ အတၢ်တဂ့ၤအဂီၢ် နၤတကဲယၤယီၤ နမၤတကဲယၤယီၤတဂ့ၤ ယနုာ်လီၤဒီးကတိၤတၢ်ဝဲအံၤလီၤ. ဒီးယကတဲရုၢ်ရုၢ် မ့ၢ်ကဲထီၣ်ဘၣ်ဖုးဟီဒီး အဝဲဒ်ယဲဒ်ယဆိကမိၣ်သးတၢ်ကမၣ်ဒီး ကပူၤယခိၣ်လီၤ. အဃိန့ၣ်ဒီး ပတဲတလီၢ်လီၢ် တလီၢ်လီၢ် တလီၢ်လီၢ် တလီၢ်လီၢ်ဒီး ဆိကမိၣ်သးဒီး ပှၤကနၣ်ဘျဲလံမး. အဃိန့ၣ်ဒီး ခဲကဲန့ၣ် ဒုၣ်ဒါကတီၢ်လၢပျၢၤန့ၣ်ဒီး လၢ 95 န့ၣ်ဒီး ဒုၣ်ဒါတီၢ်သ့ၣ်တဖၣ်ဝဲလၢတၢ်ဘူၣ်တၢ်ဘါ 2026, 27, 25, 26, 27 မ်ဒုၣ်ဒါသုတတီၢ်သ့ၣ်တဖၣ်လၢမုၢ်ကျိၤဝဲၤကွာ်တဂ့ၤအဂီၢ်န့ၣ်န့ၣ် အဝဲယတဲကနုာ်လီၤဒီး ယတဲနုာ်လီၤ ကဲဒုၣ်ဒါတီၢ်သ့ၣ်တဖၣ်သ့ဒ်လဲၣ်. အဒိဒီးခဲခဲအံၤန့ၣ်န့ၣ် တၢခံသၢယဲၢ်တၢ်ရဲၣ်တၢ်ကျဲၤ မ့ၢ်ကဲထီၣ်သပှၢ်ကတၢၢ်ဒီးတၢ်သူၣ်ထီၣ်ခူသူၣ်ဒီးဝံၤဒီး ကဲမတၤလၢခိၣ်နၢ် ပတဲအဒိခိၣ်နၢ်လၢအဂုၤအဂၤဒ်သိး ပှၤလၢခဲတၢ်ရဲၣ်တၢ်ကျဲၤတပာ်ဃုာ်ဂီၢ်ဃုာ်ဘၣ်ဒီး မ့ၢ်လဲၤအဲၣ်ဒိးလဲၤကဲထီၣ်ခိၣ်နၢ်ဖဲန့ၣ်န့ၣ် အကဘၣ်မၤဒ်လဲၣ်. အတၢ်ခွဲးတၢ်ယာ်အိၣ်ဧါ. တအိၣ်ဘၣ် လီၤတံၢ်လံ. အဒိဒ်သိးအဝဲဒ်ဘိၣ်ဆံသူၣ်န့ၣ် ရွှေကုက္ကို မတၤတဂၤ ဘိၣ်ဆံသူၣ်မ့ၢ်တသံမတၤတဂၤမး လဲၤထီၣ်ဘိၣ်ဆံသူၣ်လီၤတန့ၢ်ဘၣ်. ကဲတသ့ဘၣ်. အဃိအံၤဝဲတမ့ၢ်တၢ်ဂ့ၤလၢပပှၤကညီဖိအဂီၢ် ပကီၢ်သူလ့ၤလၢပကတိၤတ့ၢ်ဒီးပမိၢ်ပပၢ်ဖံဖုပာ်တ့ၢ်ဝဲလၢ ပဝဲပှၤကညီအဂီၢ်န့ၣ်ဒီး တမ့ၢ်ကီၢ်သူလ့ၤဒ်အံၤဘၣ်န့ၣ်ဒီး တဲကဒီး တဲဝံၤတဲက့ၤ. အဃိန့ၣ်ဒီး အဝဲအံၤ မ့ၢ်တၢ်လၢတခါလၢ လီၤဂာ်လၢအဖျါဝဲဒၣ် 93, 94 န့ၣ် ပှၤရဲၣ်ကျဲၤသပှၢ်လီၤ. တၢ်ဝဲန့ၣ် ကကဲထီၣ် ကကဲထီၣ်န့ၣ် ပှၤရဲၣ်ကျဲၤခိၣ်နၢ်ရဲၣ်ကျဲၤဒီးတဲသကိးဒ်သိးသုတကဲထီၣ်ဂ့ၤနီၤ ပှၤတကနၣ်ဘၣ်. ပှၤတပာ်ကဲဘၣ်. ပှၤတဆိကမိၣ်လၢအကဲထီၣ်ဘၣ်. ဒီးတုၤဃီၤလၢအဆၢကတီၢ်ဘၣ် 95 န့ၣ် မၤသးဒ်လီၤ ပိာ်ဖးသးကလးလီၤ. တချုးဒ်လၢ 2025, 26, 27, 28 တတုၤဒံးဘၣ်န့ၣ်ဒီး ယနီၢ်ကစၢ်ဒၣ်ယဲ ယဟဲနုာ်လီၤဖဲဒီး ယတဲတၢ်ဂ့ၢ်ဝဲအံၤန့ၣ်လီၤ. ကီၢ်သူလ့ၤသုတအိၣ်ခံဖုသၢဖုတဂ့ၤ, သုတအိၣ်လၢတက့ၢ်နၤတက့ၢ်ယၤယမၤယၤယအီၣ် တဂ့ၤတဂီၢ်န့ၣ်ဒီး အဝဲအံၤ တူၢ်ဆါမဲာ်သးမ့ၢ်ဂ့ၤ, တူၢ် ခီဖျိဒီးတဲဖျါထီၣ် တၢ်လၢတၢ်ဘၣ်ယိၣ်အိၣ်လၢပပူၤ, ဒီးတၢ်ဝဲအံၤလၢအကမ့ၢ်ဝဲဒၣ်အမျးကယၤပှဲၤပှဲၤလီၤန့ၣ်ဒီး အန့ၣ်ယတအၢၣ်လီၤဘၣ်, ယတတူၢ်လိာ်ဘၣ်, ယတတဲလၢအမ့ၢ်ဘၣ်အဘၣ်ဘၣ်. နာ်က့ဒီးတၢ်အိၣ်သး ပကွၢ်လိန့ၢ်က့ၤ ထီဘိပဖုဘီတဲဒီးလီၤ, မၤလိန့ၢ်တၢ်လၢပတၢ်လဲၤခီဖျိအပူၤ, အဃိဒီးပတၢ်လဲၤခီဖျိတခါအံၤဒီး ကဲထီၣ်တ့ၢ်လံ, ဘျီဃီပတပာ်သူၣ်ပာ်သး ပဆိကမိၣ်လၢတၢ်ဘူၣ်တၢ်ဘါလၢပလီၤဖးတန့ၢ်လၢၤဘၣ်န့ၣ်ဒီး ပဆိကမိၣ်လၢဝံၤလီၤ. နာ်က့ဒီးတၢ်မ့ၢ်မၤလီၤဖးဘၣ် အဝဲလၢတၢ်မုၢ်ကျိၤဝဲၤကွာ်တၢ်မၤန့ၣ်ဒီး မ့ၢ်ဒၣ်တၢ်တမံၤဃီလီၤ. တၢ်မၤလီၤဖးန့ၣ် တၢ်မၤလီၤဖးလီၤ. အကျဲဒ်လဲၣ်ဂ့ၤဒ်လဲၣ်ဂ့ၤ အဃိန့ၣ်ဒီး အဝဲအံၤ ယဟဲဖဲဒီးယပာ်ဖျါထီၣ်ယသး ဒ်သိးသုတကဲထီၣ်တဂ့ၤအဂီၢ်, ကဲ မ့ၢ်တန့ၣ်ဟီန့ၣ်ဒီး ပဝဲပပှၤကညီဖိတကလုာ်အံၤလၢပကဲဝဲဒၣ်ပှၤကီၢ်သူလ့ၤဖိဝဲန့ၣ်ဒီး ပတၢ်မံမီၢ် ပတၢ်မုၢ်လၢ် ပတၢ်တိာ်ပာ်န့ၣ်န့ၣ်ဒီးအိၣ်ဒံးဧါ, အိၣ်ဝဲဒၣ်ကျဲမုၢ်ဆ့ဒ်န့ၣ်လီၤ. ကျဲမုၢ်ဆ့စံးဒၣ်န့ၣ်ဒီး ဒ်သိးပတဲတ့ၢ်တလီၢ်လီၢ်လီၤ. ပပှၤကညီဖိလၢထံဂုၤကီၢ်ဂၤမ့ၢ် ပပှၤကညီဖိလၢ ဟီၣ်ခိၣ်ချၢဒီတဖျၢၣ်ညါန့ၣ်ဒီး ယသ့ၣ်ညါဒီးယနာ်လၢအဲၣ်ဘၣ်ဒ်ကီၢ်သူလ့ၤန့ၣ်အိၣ်ဒီဒူၣ်န့ၣ်လီၤ. အဃိန့ၣ်ဒီး တၢ်မ့ၢ်မၤဘၣ်ဖုးအသးဒ်သိးလၢပတဲ တၢ်မ့ၢ်မၤလီၤဖးပှၤမုၢ်ကျိၤဝဲၤကွာ်န့ၣ်ဒီး လီၤပျံၤဒိၣ်မး. ဘၣ်မနုၤလဲၣ် ဝဲပပှၤကညီန့ၣ်ဒီး ပသးတအိၣ်လၢပကသူၣ်ထီၣ် ပကစၢ်ကျိၣ်စ့ ပတၢ်ပၢတၢ်ပြးဘၣ်. အဃိန့ၣ်ဒီး ဒုၣ်ဒါမ့ၢ်ဒုးထံၣ်ဘၣ်လၢမုၢ်ကျိၤဝဲၤကွာ် ပကစၢ်တအဲၣ်ဒိးဒုးအိၣ်ထီၣ်မုၢ်ကျိၤဝဲၤကွာ်ဘၣ်. ဒုၣ်ဒါမ့ၢ်ဒုးထံၣ်ဘၣ်လၢမုၢ်ကျိၤဝဲၤကွာ်န့ၣ်ဒီး အါတက့ၢ်လီၤပခိၣ်လီၤဘျးလီၤ ပနၢ်လီၤဘျးလီၤ. ဝံၤဒီး တၢ်ပကစၢ်စ့တအိၣ်န့ၣ် ပဟဲပၠးန့ၢ်ပှၤလၢပှၤစ့ဒီး အဃိန့ၣ်ဒီး ပတပာ်ဒံးဘၣ်ကမၤခိၣ်နၢ်ဘၣ်တၢ်သ့ၣ်တဖၣ်အံၤ ကဲထီၣ်အသးသ့ ကဲထီၣ်အသးညီ နာ်က့ဒီးပအဲၣ်ဒိးလၢပဝဲလၢဒုးတ့ၢ်တၢ် ပကကွၢ်ထံဂ့ၤ ပမိၢ်ပပၢ်ပဖံဖု အသံတ့ၢ် ဒီးဖိအလံၤလၢအိၣ်မူတ့ၢ်မၤတ့ၢ်တၢ်ပၢၢ်ဆၢအိၣ်ဒံးဝဲဒၣ်န့ၣ်လီၤ. ခဲခဲအံၤ အဃိန့ၣ်ဒီး ယဆိကမိၣ်အတကၢ အတတရၣ် အတ ဖိးမံလိာ်သးဒီးတၢ်သံတၢ်ပှၢ်သ့ၣ်တဖၣ်အံၤဘၣ်. အဃိန့ၣ်ဒီး ယဟဲဖဲအံၤဒီးယတဲတၢ်ဂ့ၢ်ဝဲအံၤ ယတဲတ့ၢ်အီၤတဘျုးဘျီလံ ဒီးယတဲကဒီးန့ၣ်လီၤ. ဒီးလၢခံတခါန့ၣ်ဒီး ယအဲၣ်ဒိးတဲဒ်လီၤ. ဒီးပှၤအါဂၤတဲယၤဘၣ်မနုၤလဲၣ် ပတုၤကတၢၢ်ခံသၢယဲၢ်ဒီးမၤတၢ်ဒုးတၢ်ယၤဂ့ၤလံဆီၣ်ထွဲ, ပဆီၣ်ထွဲလီၤ. တကယၤပှဲၤပှဲၤပဆီၣ်ထွဲ, တၢ်ဒုးဝဲအံၤအဘၣ်ဘၣ်န့ၣ်လီၤ. တကယၤပှဲၤပှဲၤ, ဘၣ်မနုၤပအိၣ်လၢတၢ်ဒုးတၢ်ယၤဆၢကတီၢ်လီၤ. ပတဲပမ့ၢ်တဒုးဘၣ်န့ၣ်ဒီး တကဲထီၣ်ဘၣ်. လၢတၢ်ဒုးဝဲန့ၣ် ကဲဝဲဒၣ်တၢ်ဂံၢ်ဆူၣ်ဘါဆူၣ်လၢပပှၤကညီဖိသ့ၣ်တဖၣ်အဂီၢ်, လၢပကဒုးန့ၢ်က့ၤပကစၢ်ဟီၣ်ကဝီၤန့ၣ်လီၤ. နာ်က့ဒုၣ်ဒါဒီးပှၤလၢအိၣ်ကတဲာ်ကတီၤပာ်လံအသးလၢကသူဝဲဒၣ်တၢ်ဒုးဝဲအံၤန့ၣ်, တၢ်ဒုးဝဲမ့ၢ်ဝံၤအဂီၢ်န့ၣ်ဒီး ပကဘၣ်ကျၢၢ်ဘၢဝဲဒၣ်ခိၣ်နၢ်ဒ်လဲၣ်န့ၣ်ဒီး ပှၤအိၣ်ကတဲာ်ကတီၤသးလၢပှဲၤလံ. အဃိဒီးနၤနၤပှၤပှၤ ပမ့ၢ်တအိၣ်ကတဲာ်ကတီၤသးဒီး ပတဲလၢပှၤဒုးတၢ်ဒီး ပမ့ၢ်လဲၤတဲဘၣ်ပှၤဒုးတၢ်တကဲးဒီး သုကဟဲကျိာ်မဲာ်ကျိာ်နါ သုကဖဲးမဲာ်ဖဲးနါ, ကသုကဆိၣ်တၢ်ထုတၢ်ကအိၣ်ဝဲ, ဘၣ်မနုၤလဲၣ် တၢ်ဝဲန့ၣ်သုတထံၣ်ဘၣ်. ဒီးပမ့ၢ်တဲဟီန့ၣ်ဒီး ခီဒီးပဘၣ်ခီၣ်ဆါမဲာ်ပသးမး ပဘၣ်တဲတၢ်ဝဲန့ၣ်လီၤ. နီၢ်ကီၢ်ပှၤတနီၤန့ၣ် အဲၣ်ဒိးတဲတမုာ်ဘၣ်. ဒီးလၢပှၤတဲတမုာ်ဘၣ်အဃိန့ၣ်ဒီး ယၤဒၣ်ဝဲ ယဟဲက့ၤနုာ်လီၤဒီးယတဲဖဲအံၤလီၤ. ပဒုးတၢ်န့ၣ်ဂ့ၤလံ လၢပထံဖိကီၢ်ဖိန့ၣ်အဂ့ၤလံ. ဘၣ်ဆၣ်ဒီးပှၤအိၣ်ကတဲာ်ကတီၤအသးတဖုလၢတၢ်ဒုးဝဲအံၤန့ၣ်ဒီး ပကဘၣ်ကျၢၢ်ဘၢဒ်လဲၣ်. တၢ်ဒုးဝဲမ့ၢ်ဝံၤန့ၣ် တၢ်မနုၤကဘၣ်အိၣ်ထီၣ်လဲၣ်န့ၣ်ဒီး ပှၤအိၣ်ကတဲာ်ကတီၤပာ်အသး အဃိန့ၣ်ဒီး တၢ်ဝဲအံၤမ့ၢ်တၢ်လၢ အတဒုးသူၣ်မံသးမုာ်ဝဲဘၣ်. ဖးပူၤပပှၤကညီအသးသမူဟးထီၣ်ပှဲၤဖျၢၣ်လဲၣ်. တၢ်ဒုးဃိာ်ဒိၣ်ကျိဒီဘိပပှၤကညီအသးသမူဟးထီၣ်ပှဲၤဖျၢၣ်လဲၣ်. အမိၢ်အပၢ်ဖံဖုစရီ ယဆိကမိၣ်သးလၢကအိၣ်လၢစရီပတီၢ်လီၤတံၢ်လီၤဆဲးလီၤ. အဃိအံၤန့ၣ်န့ၣ်ဒီး ပတၢ်ဘၣ်ယိၣ်အိၣ်အဃိဒီး ဒ်ပမ့ၢ်ကမျၢၢ်တဂၤ ဒီးခိၣ်နၢ်အါဂၤ ဖုသးပှၢ်အါဂၤ ပာ်ဖျါဒီးတၢ်ထံၣ်တမံၤဃီန့ၣ်လီၤ. တမ့ၢ်လၢပဟးထံၣ်တွဲန့ၣ် ပဟးထံၣ်တွဲန့ၣ် ကလီကလီဘၣ်. အဃိန့ၣ်ဒီး ခဲအံၤန့ၣ် ပတဲတ့ၢ်လံ ပ KNU ခိၣ်နၢ်လဲၤထံၣ်လိာ်သးလံ ဘၣ်ဃးလၢတၢ်ကတိၤဝဲဒၣ်တၢ်မုာ်တၢ်ခုၣ် ကီၢ်ပယီၤခဲအံၤ ပှၤလၢ Western တဖၣ်ဟဲထီၣ်လံ ကဒီးကတိၤတၢ်မုာ်တၢ်ခုၣ် ကမၤဒၣ် hybrid democracy န့ၣ်ဒီး ကမၤဝဲလီၤတံၢ်လီၤ. ပယီၤန့ၣ် အတဟံးလီၤစိၤဝဲဒၣ် တၢ်စိတၢ်ကမီၤဘၣ်. အဝဲဖဲသူဝဲဒၣ်တၢ်စိတၢ်ကမီၤအံၤအဆၢကတီၢ်န့ၣ်ဒီး အဝဲကွၢ်ဝဲလီၤ. အကဲထီၣ်အိၣ်ဒ်လဲၣ် တကဲထီၣ်အိၣ်ဒ်လဲၣ်. မ့ၢ်တကဲထီၣ်လၢဘၣ်တပှၢ်ကတၢၢ်န့ၣ်ဒီး အဝဲကဆှီလီၤဝဲ ဘၣ်မနုၤလဲၣ် ကီၢ်ပယီၤန့ၣ် အလီၢ်ခံဒီးထံကီၢ်တဘျုးဘ့ၣ်လၢဟ့ၣ်ကူၣ်ဟ့ၣ်ဖးတၢ်, ပပှၤကညီပှၤတဟ့ၣ်ကူၣ်ဖးနီတဘၣ်နီတဂၤ, အိၣ်ပလဲၤဝဲကီၢ်ပယီၤအိၣ်န့ၣ်, အဃိန့ၣ်ဒီးပကမၤဒ်လဲၣ်, ပချုးတၢ်ခံကသ့ဒ်လဲၣ်, ဘျီန့ၣ်ဒီးပဘၣ်ကဲထီၣ်က့ၤပမၤဝဲဒၣ်ကီၢ်ပယီၤတၢ်ဖံးတၢ်မၤန့ၣ်လီၤ. ဒီးပှၤတနီၤဒီးအသူၣ်ခုသးခုလၢကမၤကီၢ်ပယီၤတၢ်ဖံးတၢ်မၤန့ၣ် ဘၣ်မနုၤလဲၣ် အဝဲသ့ၣ်အသးမံလၢပှၤကိးပှၤကီၢ်ပယီၤဖိ ပကဲပှၤကီၢ်ပယီၤဖိ ပကဲပှၤကလုာ်ဒူၣ်ဖိ, အကစၢ်ပှၤတကိးဘၣ်န့ၣ် အကစၢ်ကျဲးစၢးကိးလီၤအသးအိၣ်ဒီးကန့ၣ်တဒူၣ်လီၤ. လၢတၢ်သူၣ်ခုသးခုတၢ်သူၣ်မံသးမုာ်ပူၤန့ၣ် ပမ့ၢ်အဲၣ်ဒိးကိးလီၤပသးကန့ၣ်ဒီး အနီၢ်ကီၢ်လၢပတလိၣ်ဆီၣ်ထွဲတၢ်ပၢၢ်ဆၢဘၣ်, တၢ်မိၢ်လံၤမိၢ်ပှၢ်နီၢ်ကီၢ်န့ၣ်, ဒီးသုနာ်က့ပတလိၣ်ဆီၣ်ထွဲဘၣ်, ဒီးပဖိပလံၤနာ်က့ပတဘၣ်မၢလဲၤကဲသုဘၣ်. နမ့ၢ်ကိးလီၤသးကလုာ်ဒူၣ်ဖိ နမ့ၢ်လၢကီၢ်ဝဲန့ၣ်အပူၤဒီး နဘၣ်ကဲကီၢ်တဘ့ၣ်န့ၣ်အသုလီၤ, နတဘၣ်ကဲပှၤပူထီၣ်လီထီၣ်တၢ်အသုဘၣ်. တုၤလၢပပၢၢ်ဆၢလံတၢ်ဘျီန့ၣ်ဒီး တၢ်ပၢၢ်ဆၢတဖုလၢ အတအိၣ်ဒီးပဒိၣ်ပပှၢ်ဘၣ်န့ၣ်ဒီး အတအိၣ်ဒီးတၢ်ပၢတၢ်ပြးန့ၣ် အါတက့ၢ်လၢအနၢၤတၢ်န့ၣ်တအိၣ်ဘၣ်. ထံကီၢ်တဘ့ၣ်ဘ့ၣ် ယိၤကီၢ်ဒၣ်လဲာ်အိၣ်ဒံး, လါအိၣ် လၢညါမီၢ်သ့ၣ်န့ၣ် ထံကီၢ်တဘ့ၣ်ဘ့ၣ် လၢအဒုးတၢ်ဒီးတသူၣ်ဒီးပဒိၣ်ပပှၢ်န့ၣ်ဒီး ဆှၢကွံာ်လီၤမၢ်ကွံာ်. အဃိန့ၣ်ဒီး ပဝဲပှၤကညီတကလုာ်အံၤဒီး လီၤဂာ်ဘၣ်ယၤလၢ တၢ်မုၢ်လၢ်န့ၣ်ဒီး အိၣ်ဒံးဖးယံာ်ဒံး, နာ်က့ဒီးတၢ်မုၢ်လၢ်ဝဲအံၤဒီး ခီဖျိလၢပှၤအိၣ်ကတဲာ်ကတီၤသးအိၣ်လံအဃိန့ၣ်ဒီး ပသးဆံးသးဟးဂီၤလီၤတအိၣ်ဘၣ်. ပအဲၣ်ဒိးလၢကမျၢၢ်သ့ၣ်တဖၣ် ဝံသးစူၤ ကကနၣ်စၢၤပှၤ ကွၢ်ထွဲစၢၤပှၤ, ပကမၤဒ်လဲၣ်ဆူညါ ပကအီၣ်ဒ်လဲၣ်ဆူညါန့ၣ်ဒီး ပလိၣ်ဘၣ်သုတၢ်ဟ့ၣ်ကူၣ်ဟ့ၣ်ဖးန့ၣ်လီၤ. ကျဲလၢပှၤသးပှၢ်ပိာ်တ့ၢ်ဝဲနံၣ် 60 70 နံၣ်န့ၣ် လၢအဂ့ၤသ့ၣ်တဖၣ်န့ၣ် ပကဟံး လၢအတဂ့ၤဘၣ် ပကတၢၢ်ကွံာ်, ဒီးပကမၤဂ့ၤဒီး ပတပာ်ဒ့ၣ်ပာ်ကမၣ်တၢ်နံၣ် 60 70 ခိၣ်နၢ်တၢ်ရဲၣ်တၢ်ကျဲၤ အမၤတၢ်နီတမံၤဘၣ်. ခိၣ်နၢ်ဂ့ၤတလၢာ်အၢတကၠီဘၣ်. အဆၢဒီးပနာ်လၢပှၤတစိၤဟဲန့ၣ်ဒီး ကဂ့ၤဒိၣ်ထီၣ် ကမၤတၢ်သ့ဒိၣ်ထီၣ် တၢ်ကူၣ်ဘၣ်ကူၣ်သ့အပတီၢ်ထီထီၣ်, တၢ်ထံၣ်အပတီၢ်ထီထီၣ်, ပဘၣ်နာ်ဒ်န့ၣ်, ပတဘၣ်ထိၣ်သတြီၤထဲပတၢ်အိၣ်မူထဲဘၣ်အူကၠံတဂၤအိၣ်တဂ့ၤ ဘၣ်အူကၠံ မၤတၢ်ဂ့ၤတ့ၢ်လံ အကၠိတ့ၢ်လံန့ၣ်ဒီး ပဘၣ်မၤဂ့ၤဒိၣ်န့ၢ်ဘၣ်အူကၠံဒံး, ပဘၣ်ပာ်လီၤပသး ဒ်သိးလၢပှၤကမျၢၢ်မၤသံပှၤသုတသံအဂီၢ်, ကမျၢၢ်ကူၣ်သံပှၤသုတသံအဂီၢ်, ပကဘၣ်ကတဲာ်ကတီၤသး, ပှၤလိၣ်န့ၢ်တၢ်လဲၤခီဖျိဝဲန့ၣ်. အဃိန့ၣ်ဒီး ယဆိကမိၣ်ယနာ်သပှၢ်ကတၢၢ် ပဝဲပှၤကညီတကလုာ်အံၤန့ၣ်ဒီး ပကန့ၢ်ဘၣ်က့ၤပထံပကီၢ် သပှၢ်ကတၢၢ်လၢပမ့ၢ်လိၣ်ဘၣ် ပမ့ၢ်အဲၣ်ဒိးသပှၢ်ကတၢၢ်လီၤ. သးလၢအဲၣ်ထံကီၢ်န့ၣ်ဒီး လၢဟီၣ်ခိၣ်ချၢအံၤန့ၣ်ဒီး မ့ၢ်တၢ်လၢအကီတခါဖးဒိၣ်လီၤ. မ့ၢ်သးလၢအဲၣ်ပှၤကလုာ်န့ၣ် အိၣ်အါအါဂီၢ်ဂီၢ်န့ၣ်လီၤ. ဒ်သိးယတဲတ့ၢ်လၢညါလံ တၢ်အဲၣ်ထံကီၢ်တၢ်အဲၣ်ပှၤကလုာ်န့ၣ် တဒ်သိးဘၣ်. နအဲၣ်ပှၤကလုာ်န့ၣ်ဒီး နမ့ၢ်အဲၣ်နထံနကီၢ်လီၤန့ၣ်ဒီး ပာ်ဃုာ်ဒီးနပှၤကလုာ်လံ. နမ့ၢ်အဲၣ်နပှၤကလုာ်န့ၣ် တပာ်ဃုာ်ဒီးနထံနကီၢ်ဒံးဘၣ်. တၢ်လၢနပှၤကလုာ်န့ၣ်အိၣ်လၢကီၢ်အပူၤ, ကီၢ်န့ၣ်အတအိၣ်လၢပှၤကလုာ်အပူၤဘၣ်, ပှၤကလုာ်န့ၣ်အိၣ်လၢကီၢ်အပူၤ. ပှၤတသံကွၢ်နၤလၢ ကီၢ်ဘ့ၣ်န့ၣ်လဲၤအိၣ်လၢပတၢ်ပူၤလဲၣ် ပှၤတသံကွၢ်, နအိၣ်လၢကီၢ်မတၤတဘ့ၣ်လဲၣ် ပှၤသံကွၢ်နၤဒ်န့ၣ်လီၤ. အဃိန့ၣ်ဒီးပဘၣ်သ့ၣ်ညါဒီးကွၢ်ထံသမံသမိးလီၤတံၢ်လီၤဆဲး, ပတမ့ၢ်ပှၤကီၢ်ပယီၤဖိဘၣ်. ဒီးပှၤကိးဝဲလၢပှၤကီၢ်ပယီၤဖိန့ၣ် ပတူၢ်လိာ်တကဲဘၣ်. ပယီၤဒီးလူၤမၤသံပှၤ, လူၤအီၣ်သံအီၣ်တူၢ်အီၣ်ကလီဝံၤလၢပမိၢ်ပၢ်ဖံဖုအစု, ပဟဲလၢအဖိအလံၤဟီဒီး ပကကိးလီၤသးပှၤကီၢ်ပယီၤဖိဒီးမဲာ်နံၤကဝဲၤပျီၢ်ကဒီသူၣ်ခုသးခု, ပတပျုၤပတအီပီထဲန့ၣ်ညါဘၣ် ပဆိကမိၣ်သးဒ် ပပှၤကညီခိၣ်နၢ်မ့ၢ်ဂ့ၤ ထံဖိကီၢ်ဖိခဲလၢာ်ခဲဆ့မ့ၢ်ဂ့ၤ. အဃိန့ၣ်ဒီး တၢ်ကတိၤလၢပတဲအီၤလၢတဟါညါဒီး ပတဲအီၤမၤသး, ပတဲအီၤဒ်သိးပှၤကစၢၢ်ခိၣ်ဖိလီၤ, တဲအီၤလိၤလိၤ ဘျၢဘျၢ အက့ၣ်တအိၣ်ကျူတအိၣ်ဘၣ်. ဒီးတၢ်ကတိၤန့ၣ်ဒီးဘၣ်သ့ၣ်သ့ၣ်လၢခိၣ်နၢ်ဒိၣ်ထီၣ်ဂီၢ်မ့ၢ်ဂ့ၤ, မိၢ်ပၢ်သရၣ်သမါတနီၤနီၤ ကဖျါဒ်သိးတလီၤယူးယီၣ်ပာ်ကဲဘၣ်. အက့ပကတိၤတၢ်လၢ ပှၤဖဲးခုသ့ၣ်တဖၣ်နၢ်ပၢၢ်ဝဲကိးနီၢ်ဂၤဒဲးအဃိဒီး ပတဲအီၤဖျိဖျိဖျါဖျါ ရှဲရှဲန့ၣ်လီၤ. အဃိဒီးတဟါညါအံၤဒ် ယကတဲအီၤထဲအံၤ, တၢ်ဂ့ၢ်လၢယဘၣ်ဆၢတဲအီၤဒ် အိၣ်ဒံးဝဲဒၣ်ဒ်သိးလၢ ပဝဲခါဆူညါတပတီၢ် တၢ်မ့ၢ်ဟ့ၣ်စိဟ့ၣ်ကမီၤဘၣ်ဖုးယၤမ့ၢ်ဂ့ၤ, နၤမ့ၢ်ဂ့ၤ, အဃိဒီးပကဘၣ်မၤသကိးဒံးတၢ်အိၣ်အါမးလီၤန့ၣ်ဒီး ပအဲၣ်ဒိးတဲဒ်န့ၣ်လီၤ. ပထံၣ်ဘၣ်က့ၤလၢ မုၢ်ဆါတနံၤညါအံၤဒီး ပပှၤကလုာ် အတၢ်ဃူတၢ်ဖိး ပှၤတဲဝဲဒၣ်လၢပပှၤကလုာ်န့ၣ် တၢ်ဃူတၢ်ဖိးတအိၣ်ဘၣ်. နီၢ်ကီၢ်ပှၤကလုာ်န့ၣ် တၢ်ဃူတၢ်ဖိးအိၣ်လီၤ. တၢ်တမံၤဟီန့ၣ်ဒီး တၢ်ဒိၣ်စိဒိၣ်ကမီၤသ့ၣ်တခါအံၤန့ၣ်ဒီး ပပှၤကလုာ်န့ၣ် အတၢ်ဃူတၢ်ဖိး, နာ်က့ဒီးအတၢ်လီၢ်ကီတၢ်စိတၢ်ကမီၤဟဲန့ၣ် ဒိၣ်တလၢ, တသ့ၣ်ညါဒီးလၢတၢ်ဖံးတၢ်မၤပှၤကလုာ်တၢ်ဖံးတၢ်မၤဘၣ်. အဃိဒီး ဒီးထံဖိကီၢ်ဖိနာ်က့န့ၣ်လီၤ အဝဲဆိကမိၣ်ဝဲဆိကမိၣ်ဝဲလၢ ထံဖိကီၢ်ဖိ 80 မျးကယၤန့ၣ် ဆိကမိၣ်ဒံးဒၣ်တၢ်လၢ တၢ်တဂၤန့ၣ်မၤတၢ်အနံၣ် 80 လံအဃိန့ၣ် အကဘၣ်ကဲခိၣ်လီၤ. တၢ်တဂၤန့ၣ်မၤတၢ်ပၢၢ်ဆၢအနံၣ် 40 အဃိန့ၣ် အကဘၣ်ကဲအခိၣ်လီၤ. ပကဲအခိၣ်ဂ့ၤ ပကဲအပျဲၢ်ဂ့ၤဂ့ၤန့ၣ်လီၤ. ပဘၣ်သ့ၣ်ညါ ပဘၣ်မၤတၢ်လၢကီၢ်တဘ့ၣ်န့ၣ်အပူၤအတၢ်ဖံးတၢ်မၤလီၤ. တမ့ၢ်လၢယကဲကီၢ်ခိၣ်ဒီးယတၢ်စိတၢ်ကမီၤအိၣ်ဒိၣ်တမ့ၢ်ဘၣ်. အဝဲအံၤ ယဆိကမိၣ်သး ထံဖိကီၢ်ဖိနာ်က့ ပမ့ၢ်ပှၤလၢအရ့ဒိၣ်ဒိၣ်မးလၢ တၢ်လၢယတဲအီၤသ့ၣ်တဖၣ် ကဲအိၣ်ဖျါထီၣ်ကီၢ်တဘ့ၣ်လၢ အပူၤဖျဲးဒီးတၢ်ဃံၢ်သူမီၤကျၢ်ဝဲ ကဲအိၣ်ဖျါထီၣ်ဝဲန့ၣ် ပဝဲထံဖိကီၢ်ဖိကိးနီၢ်ဂၤဒဲး ပမ့ၢ်ပှၤရ့ဒိၣ်လီၤ. အဃိအံၤန့ၣ်ဒီး ပတပာ်လီၤတဲာ်လိာ်ပသးဘၣ်, ဒီးပတပာ်ဒ့ၣ်ပာ်ကမၣ်လိာ်ပသးနီတဂၤဘၣ်. မၤဂ့ၤလံ, ဒီးတၢ်လၢပမၤဂ့ၤသ့ဂ့ၤဒိၣ်ဝဲန့ၣ်ဒီး ပနာ်လၢအကအိၣ်ဝဲဒၣ်, ဒီးကျဲန့ၣ်အိၣ်ဝဲဒၣ်လီၤ. ပဖိပလံၤဟးအိၣ်လၢထံချၢကီၢ်ချၢ ကူၣ်ဘၣ်ကူၣ်သ့, ဒီးတနီၤနီၤခီဖျိလၢပတသ့ၣ်ညါသူအီၤဘၣ်အဃိန့ၣ် ပှၤထံပှၤကီၢ် ပှၤအမဲရကၤဖိသူအီၤဂ့ၤ ပပှၤကလုာ်လၢအဒိၣ်, အလဲၤထီၣ်လဲၤထီ ပပှၤကလုာ်လၢအဖျဲးနၤ, ပှၤအမဲရကၤဖိသူအီၤတၢ်ဆံးအါလံလဲၣ်, Canada သူအီၤဆံးအါလံလဲၣ်, Australia သူအီၤဆံးအါလံလဲၣ်. အဝဲန့ၣ် ပကဲခိၣ်နၢ်ထံလီၢ်ကီၢ်ပူၤသ့ၣ်တဖၣ် ပကြၢးပာ်သူၣ်ပာ်သး, နာ်က့ခိၣ်နၢ်တနီၤနီၤ တဆိကမိၣ်ဒီးပာ်လၢခိၣ်နၢ်အိၣ်ဘၣ်. ဒီးခိၣ်နၢ်လၢဟဲဒီးဖဲအံၤဒီးဟဲဒီးကရၢကရိဒီး ဟ့ၣ်ဂံၢ်ဘါဒီးပာ်စိပာ်ကမီၤက့ၤပှၤညီဒီး ဟ့ၣ်လီၤမူဒါလီၤလးတၢ်ဖံးတၢ်မၤ ထံဖိကီၢ်ဖိတနီၤကွၢ်တမုာ်ဘၣ်ဒီးဘၣ်, ဒီးခိၣ်နၢ်တနီၤထံၣ်တမုာ်ဘၣ်ဒီးဘၣ်. ပပှၤကညီအံၤ ပဘၣ်မၤဘၣ်ယဲဒၣ်အံၤ အိၣ်ဝဲဒံး အိၣ်ဝဲဒံးဝဲဒၣ်အါမးန့ၣ်လီၤ. တၢ်ဝဲအံၤမ့ၢ်ဒၣ်တၢ်ပာ်လၤပာ်ကပီၤလိာ်သးတစိၢ်ဖိလီၤ. တၢ်မိၢ်လံၤမိၢ်ပှၢ်ယတဲကဘၣ်ဟဲက့ၤမ့ၢ်လၢကၠီနီၢ်ခိၣ် အမဲာ်ညါကိးနီၢ်ဂၤဒဲး, ခိၣ်နၢ်မ့ၢ်ဂ့ၤ ကမျၢၢ်မ့ၢ်ဂ့ၤ, ခဲကနံၣ်လၢတၢ်အိၣ်သးဒ်အံၤအဃိန့ၣ် ဒ်သိးလၢပှၤကၢဖိဝၤဖိကန့ၢ်အဂီၢ်ဒီး ခိၣ်နၢ်အိၣ်တဂၤလၢဟဲကီၢ်ချၢဒီးဟဲမၤဒီးတၢ်ကန့ၣ်သုထံၣ်လီၤ. ကရၢကရိဒီး ပတတဲအမံၤအသးဘၣ် သုသ့ၣ်ညါလီၤ. ဒီး တၢ်ဝဲအံၤ ပမ့ၢ်တမၤတၢ်ဝဲအံၤဘၣ်န့ၣ်ဒီး ပပှၤကလုာ်လၢကီၢ်ပူၤဖဲအံၤန့ၣ်ဒီး ပှၤကသူအီၤဒီး ယံာ်ဒီးတၢ်သူၣ်အိၣ်သးအိၣ်ဂ့ၤထံကီၢ်န့ၣ်ဒီး ကလီၤစှၤလီၤစှၤ, ဒီးပှၤလၢအကဒဲအစုန့ၣ်ဒီး ခိၣ်နၢ်လၢအဆၢထံၣ်ဝဲဒၣ်ကီၢ်ပယီၤ တၢ်မၤအီၣ်မ့ၢ်ကျိဝဲကွၢ်မ့ၢ်တၢ်မၤဒိၣ်ထီၣ်ထီထီၣ်ကီၢ်ပယီၤဝဲ အဝဲသ့ၣ်တဖၣ်ကသးခုလီၤ. ဘၣ်မနုၤလဲၣ် ပှၤလၢအကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်ဒီး အသးလၢာ်ကွံာ်ကီၢ်သူလ့ၤတၢ်မၤအဃိန့ၣ်ဒီး ပှၤလၢအတကျၢၤတခါဒီး ပှၤလၢအအဲၣ်ဒိးမၤအီၣ်တၢ်ဘျုးဖှိၣ်ဒီး လီၢ်ကီတၢ်စိတၢ်ကမီၤသ့ၣ်တဖၣ်န့ၣ်န့ၣ် အသူၣ်ကခုသးကခုဒီးတၢ်မုၢ်လၢ်န့ၣ်လၢပှဲၤတၢ်န့ၣ်လီၤ. လၢခံယအဲၣ်ဒိးတဲဒ်န့ၣ်လီၤ. ပကီၢ်ပယီၤအတၢ်ဂ့ၢ်ကီလၢအမ့ၢ်ဝဲဒၣ် ထံရူၢ်ကီၢ်သဲးဝဲန့ၣ်ဒီး ပယီၤသ့ၣ်တဖၣ်ထီဘိန့ၣ်ဒီး တပာ်ဝဲလၢအမ့ၢ်တၢ်ဂ့ၢ်ကီတဒိၣ်မုၢ်မုၢ်ဘၣ်. ဒ်သိးယတဲတ့ၢ်လီၤ ထံကီၢ်တဘျုးဘ့ၣ်လၢအိၣ်ဝဲဒၣ်လၢကီၢ်ပယီၤလီၢ်ခံ ကီၢ်ပယီၤအပူၤမ့ၢ်ဃ့ၢ်ဒီးပှၤသ့ၣ်တဖၣ်န့ၣ်ဒီး အသ့ၣ်ညါလၢကီၢ်ပယီၤန့ၣ်ဒီး မ့ၢ်ကီၢ်ပယီၤလၢအလီၤပှီၢ်ဟးဂီၤ အတဆှးဘၣ်, အကဲဝဲဒၣ်ကီၢ်ပယီၤ handicap အဃိန့ၣ်ဒီး အကဘၣ်မၤဝဲဒ်လဲၣ်သ့ၣ်ညါ ထံကီၢ်လၢအိၣ်လၢအခိၣ်ဃၢၤယိၤကီၢ်မ့ၢ်ဂ့ၤ, တရူးမ့ၢ်ဂ့ၤ ထံဒိၣ်ကီၢ်လဲၢ်န့ၣ် အသ့ၣ်ညါဝဲ အဃိန့ၣ်ဒီး NGO နုာ်လီၤလၢကျဲအါဘိ တၢ်ကရၢကရိနုာ်လီၤ ဒ်သိးကဘၣ်မၤဒ်လဲၣ်. အဃိဒီးခဲအံၤအဝဲသ့ၣ်တဖၣ် ထံကီၢ်မုၢ်သးလဲၤထီၣ်လဲၤထီလံနီၤ အဝဲဒုးထီၣ်တၢ်ဒုးတၢ်ယၤလီၤ. ပှၤလၢဒုးထီၣ်ဒုးတၢ်ယၤန့ၣ် တမ့ၢ်ဝဲဒၣ် ပှၤ မ့ၢ်တဲလိၤလိၤန့ၣ်ဒီး တမ့ၢ်ဝဲဒၣ်ပှၤကီၢ်ပယီၤဖိဘၣ်. ခီဖျိထံကီၢ်ဂၤတၢ်ဆီၣ်သနံးအဃိန့ၣ် အဝဲဟဲလီၤဘၣ်တဲာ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 ်တုၤလၢ ပှၤကဲထီၣ်တၢ်ဒုးတၢ်ယၤ ဒီးမ့ၢ်ဝံၤဒီးမ့ၢ်ဆူၣ်အါမးတလၢန့ၣ် ဟဲနုာ်လီၤဒီးလံ ပှၤတၢ်ချၢန့ၣ် ဟဲနုာ်လီၤဒီးလံ ဘၣ်မၤဒ်လဲၣ် ဘၣ်ပတုာ်တၢ်ဒုးတၢ်ယၤ ဘၣ်ပတုာ်ဂ့ၤတၢ်ခး အန့ၣ်ဒီး ကကတိၤသကိးတၢ်မုာ်တၢ်ခုၣ်တၢ်မုာ်ကျိၤဝဲၤကွာ် မၤဒီးလံ တၢ်မၤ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 လဲၤမ့ၢ်ထီၣ်န့ၣ် ကမၤဒ်န့ၣ်လီၤ. အဃိဒီးခီဖျိလၢပလူၤပှၤတၢ်မၤ ဒီးပကနၣ်ပှၤကလုာ်အဃိန့ၣ် ပှၤမ့ၢ်မၤန့ၣ်ဒီးပဘၣ်လဲၤဒ်န့ၣ် ပှၤမ့ၢ်လီၤပဘၣ်လီၤ ပှၤမ့ၢ်ထီၣ်ပဘၣ်ထီၣ်. အဃိဒီးတၢ်ဂ့ၢ်မိၢ်ပှၢ်လၢယအဲၣ်ဒိးတဲလၢဟါလီၤကတီၢ်နၣ်ရံၣ်ဝဲန့ၣ် မၤဂ့ၤပကစၢ်တၢ်မၤ, ပကစၢ်တၢ်မၤန့ၣ်မနုၤလဲၣ်, မၤလီၤတံၢ်ပကီၢ်လဲၤထီၣ် ထံဖိကီၢ်ဖိနီၣ်ဂံၢ် ပသုးမုၢ်သံၣ်ဘိ, တၢ်လၢပဘၣ်မၤဝံၤအီၤန့ၣ် မၤဝံၤအီၤ, ခိၣ်နၢ် သုးမုၢ်သံၣ်ဘိ ပှၤလၢအအ့ၣ်လိာ်အသးန့ၣ်န့ၣ်မ့ၢ်ဒၣ် ပှၤလၢအသ့ၣ်ညါလိာ်အသးန့ၣ်လီၤ. ပဖုကွဲၤထူဝ့ဒီး မ့ၢ်အီၤလဲၣ်န့ၣ်သ့ၣ်ညါလိာ်အသးဂ့ၤဒိၣ်မးလီၤ. ခိၣ်နၢ်လၢအသ့ၣ်ညါလိာ်အသးန့ၣ်ဒီး အတသံနီတဂၤဘၣ် လၢတၢ်ဒုးတၢ်ယၤအပူၤန့ၣ် အလဲၤထီၣ်လဲၤထီရူၤရူၤလီၤ. ပှၤလၢအဘၣ်သံန့ၣ်မ့ၢ်ဒၣ်ထံဖိကီၢ်ဖိလီၤ. ပှၤလၢအဘၣ်သံန့ၣ်မ့ၢ်ဒၣ် NGO ဝဲဒၣ် PDF ထံဖိကီၢ်ဖိကမျၢၢ် လၢအတသ့ၣ်ညါခိၣ်ဒီးခံနီတမံၤ ပှၤကီၢ်သူလ့ၤဖိလၢအသံနာ်က့ဒီး မ့ၢ်ဒၣ်ကမျၢၢ်ထံဖိကီၢ်ဖိလၢအတသ့ၣ်ညါနီတမံၤဘၣ်, သုးမုၢ်သံၣ်ဘိလၢအတသ့ၣ်ညါနီတမံၤဘၣ်န့ၣ်လီၤ. ပက့ၤန့ၢ်ခိၣ်နၢ်အဒိၣ်လၢအဒိၣ်ထီဒုအလီၤကွံာ် အိၣ်တဘျုးဂၤလၢအသ့ၣ်ညါဒၣ် နာ်က့မ့ၢ်ဒၣ်ဖိလီၤ ပတဲဒုး လၢအပူၤကွံာ်ပသုးခိၣ်ထူကဆှီန့ၣ် ခီဖျိခိၣ်နၢ်ဖးဒိၣ်တဂၤ တၢ်ကျါနာ်က့မ့ၢ်ကွၢ်လၢပၢပြးပတီၢ်ဒီးမ့ၢ်ဒၣ်ပှၤဖိသၣ်လီၤ. ပှၤဂဲၤထံရူၢ်ကီၢ်သဲးသံပှဲၤဂၤလဲၣ် နီတဂၤဘၣ်. ကီၢ်ပယီၤပှၤဂဲၤထံရူၢ်ကီၢ်သဲးသံနီတဂၤဘၣ်. အိၣ်ဒၣ်ပှၤဖိသၣ် တၢ်နမ့ၢ်ကဲဒုးယၤဃိဒီးပှၤမၢနၤနဒုးအီၤဒၣ်န့ၣ် အဃိဒီးပှၤလၢအသံန့ၣ်ဒီး မ့ၢ်ဒၣ်ပှၤလၢအတသ့ၣ်ညါလိာ်အသးကဒဲကဒဲ ပှၤလၢအတၢ်ကမၣ်တတိၤတၢ်တဘၣ်ဘၣ် န့ၣ်ဘၣ်သံ ပှၤလၢအသ့ၣ်ညါလိာ်အသးခံဂၤန့ၣ်ဒီး အတသံနီတဂၤဘၣ် လၢဒုးအိၣ်ထီၣ်တၢ်အ့ၣ်လိာ်ဆိးက့ခံဂၤန့ၣ် အဃိဒီးတၢ်လၢ အဝဲအံၤ ပကဆိကမိၣ်ဒီးမၤအါထီၣ်က့ၤပတၢ်ဆိကမိၣ် ပဒုးဒၣ်ပသံကလီကလီလၢပှၤခံဂၤလၢအသ့ၣ်ညါလိာ်အသး ဒီးမ့ၢ်ပအ့ၣ်လိာ်ပသးဒီးပအ့ၣ်လိာ်တယူၤပသး အဝဲဒုးမၤလၢာ်တဂ့ၤန့ၣ်ဒီး အဲၣ်ဒိးတဲဒ်န့ၣ်လီၤ. ဆၢဂ့ၤဆၢဝါက့ၤမိၢ်ပၢ်ခိၣ်နၢ်သရၣ်သမါတံၤဖိသကိးဖိခဲလၢာ် လၢသုဟဲနုာ်လီၤကနၣ်ဘၣ်တၢ်ကတိၤသကိးတဲသကိး မ့ၢ်ဒၣ်ယၤဒီးသုဝဲကိးနီၢ်ဂၤဒီးပတဲသကိးတၢ်န့ၣ်လီၤ. အဃိန့ၣ်ဒီး တၢ်လၢ တၢ်ကတိၤအါန့ၣ်ဒီးတၢ်ကမၣ်တစှၤဘၣ်န့ၣ် ယအဲၣ်ဒိးတဲဒ်န့ၣ်န့ၣ်လီၤ. တၢ်လၢအဘၣ်သ့ၣ်တဖၣ်န့ၣ်ဒီး ပကဆိကမိၣ်သကိး ပကမၤဂ့ၤဒီး မၤဆူၣ်ထီၣ်ဒ်လဲၣ်. တၢ်လၢအကမၣ်သ့ၣ်တဖၣ်န့ၣ်ဒီး ပကဘှီဘၣ်ဒီးမၤဘၣ်သကိးဒ်လဲၣ်န့ၣ်ဒီး မ့ၢ်ဒၣ်တၢ်လၢယအဲၣ်ဒိးတဲလၢဟးဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. လၢခံကတၢၢ် ပကထံၣ်လိာ်က့ၤပသးလၢကီၢ်သူလ့ၤတၢ်သဘျ့နီၣ်တယၢ်တဘ့ၣ်ဃီအဖီလာ်ပှဲၤဒီး တၢ်သူၣ်ခုသးခု တၢ်သူၣ်မံသးမုာ်န့ၣ် မ့ၢ်ဒၣ်ယတၢ်ဆၢဂ့ၤဆၢဝါက့ၤ သုဝဲကိးနီၢ်ဂၤဒဲးလၢဟးဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.